ကဲ ဂီၤနံၤဟါနၤလၢအဂ့ၤ သမူသကိးသ့ၣ် ပုၢ်ဝဲၢ်နီၢ်ကၠီ အဝဲအဲၣ်ဒိးဒုးသ့ၣ်ညါသု တၢ်ဂ့ၢ်တၢ်ကျိၤဒီးတၢ်ကစီၣ်ဖိတစဲးဖိဒံးလီၤ. အဝဲ ဘၣ်ဃးဒီး သုးကယဲၢ်တၢ်ကစီၣ်ဖိတစဲးဖိ အဝဲတၢတခါ ဒီးခံခါတခါဒီး အဝဲဘၣ်ဃးဒီး လဲၤခးတီၣ်တၢ်ဂ့ၢ်တစဲးဖိ ဒီးသၢခါတခါဒီး ဘၣ်ဃးဒီးသုးက့လွံၢ်အတၢ်ဂ့ၢ်တစဲးဖိန့ၣ်လီၤ. အဝဲသုးက့ယဲၢ် ဘၣ်ဃးလၢထးကီၢ်ပၤန့ၣ် ခီဖျိလၢပယီၤဆှၢတၢ်အီၣ်ဖဲတီကၠိတၢ်ကၠီၣ် ပှၤလၢအိၣ်လၢထးကီၢ်ပၤသ့ၣ်တဖၣ်န့ၣ် သ့ၣ်ညါလီၤ. ပယီၤသုးခဲန့ၣ် ဟဲဆှၢတၢ်အီၣ်တၢ်အီ တုၤဝဲဒၣ်လၢဘီလံဒၢတလၢလီၤဘီလံဒၢလံ ဒီးတုၤဝဲဒၣ်ဖဲ အဝဲပကတဲလၢ ပှၤဝါပူၤမ့ၢ်နီၤ ပှၤဝါပူၤ နာ်က့ဒီး ပှၤခးအီၤက့ၤ ဒီးတၢ်ကီတၢ်ခဲဒုးအိၣ်လီၤ. အဝဲန့ၣ်ဟဲဆှၢတုၤဖဲန့ၣ်လံ. နာ်က့ဒီးတၢ်လၢ ပအဲၣ်ဒိးတဲဟီန့ၣ် ဘၣ်ကွၢ်ဆၢၣ်မဲာ်ဟီဒုးအိၣ်ဒၣ်လၢဒ်သိးအဝဲတဝီလၢထီၣ်ကၠိ လီၤဆီဒၣ်တၢ်တဝီလၢထီၣ်ကၠိဒ်သိးအဝဲ အဘူးဒ်သိးအဝဲတၢ်ခဲဒၢဒီးအဝဲ တၢ်ခဲဒၢ ဒီး ကီၢ်ထၢၣ်ဒၢသ့ၣ်တဖၣ်ဒီး အဝဲကဲအီၤတၢ်ကီတၢ်ခဲလၢပှၤမၤလိတၢ်ဖိသ့ၣ်တဖၣ် ပှၤကၠိဖိသ့ၣ်တဖၣ်အဂီၢ်မ့ၢ်နီၤ. ခဲအံၤဒီးဟဲနုာ်လီၤအဃိသတးန့ၣ် ဝံၤဒီးတၢ်အီၣ်တၢ်အီအဃိသတးန့ၣ် အဝဲကၠိကီၢ်ဟီဒီး ဘၣ်သုးတလဲန့ၢ်ဝဲဒၣ်တစဲးဖိ စုတၢ်လီၢ်ကစီၣ်ဒီး ကဲအီၤတၢ်ကီတၢ်ခဲ လၢ ပှၤဒူဖိသဝီဖိအဂီၢ် အိၣ်ဒၣ်ကၠိဖိကီၢ်ဖိအဂီၢ် န့ၣ်တစဲးဖိန့ၣ်လီၤ. တၢ်လၢယအဲၣ်ဒိးဒုးသ့ၣ်ညါသုန့ၣ်န့ၣ် ဒီးဆူညါတခါန့ၣ် လဲၤခးတီၣ်တၢ်ဂ့ၢ် လဲၤခးတီၣ်တၢ်ဂ့ၢ်န့ၣ် အဝဲယထံၣ်လၢတနံၤညါအံၤ ပယီၤကွဲးလီၤဝဲဒၣ်လၢ တၢ်ကစီၣ်ပူၤမ့ၢ်နီၤ. အဝဲန့ၣ် ကွဲးလီၤဝဲဒၣ်လၢတၢ်ကစီၣ်ပူၤဒီးကွံာ်နီၣ်ဝဲဒၣ်ကကနနလီၤ. ဘၣ်ဃးလဲၤခးတီၣ်န့ၣ် အဝဲကွဲးလီၤဝဲဒၣ်လၢဒ်လဲၣ်န့ၣ် KNU ဒီး PDF သ့ၣ်တဖၣ်မ့ၢ်ပှၤလၢအထူတအိၣ်ယွၤတအိၣ် ဒီးလဲၤမၤတရီတပါဝဲဒၣ်တၢ်လီၢ်ဖဲလဲၤခးတီၣ် အဝဲကွဲးလီၤဝဲဒၣ်လၢ social media ပူၤန့ၣ် ဘၣ်ဆၣ်ဒီးနီၢ်နီၢ်တခီန့ၣ် ပှၤလဲၤမၤတရီတပါတၢ်န့ၣ် တမ့ၢ်ဝဲဒၣ် KNU ဒီး KNLA PDF ဘၣ်. ပှၤလၢမၤတရီတပါတၢ်န့ၣ် မ့ၢ်ဝဲဒၣ် ပယီၤသုးလီၤ. ပယီၤသုးမ့ၢ်တလဲၤအိၣ်န့ၣ် ခီပညီန့ၣ် တၢ်ဘူၣ်တၢ်ဘါလီၢ်န့ၣ် မတၤတဂၤမးတလဲၤအိၣ်ဘၣ်. အလဲၤအိၣ်အဃိသတးဒီး ပှၤလဲၤမၤက့ၤအီၤ ဒီးပှၤလဲၤမၤက့ၤအီၤဝံၤဘျီန့ၣ် ဟဲထီၣ်ဝဲက့ၤဝဲတန့ၢ်လၢၤဘၣ်အဃိသတးဒီး ပာ်ဒံးပာ်ကမၣ်ဝဲဒၣ် KNU ဒီး PDF သ့ၣ်တဖၣ်ဒ်န့ၣ် တဲဝဲဒၣ်လၢထူတအိၣ်ယွၤတအိၣ်ဘၣ်. ခီပညီမၤတၢ်ဒ်လဲၣ်ဒ်လဲၣ် အဲၣ်စၢ်န့ၣ်မ့ၢ်ကွဲးဝဲဒၣ်ဒီး ခဲအံၤန့ၣ် ကွံာ်နီၣ်ဃာ်ဝဲကကနနလီၤ. မ့မ့ၢ်ကမၤဝဲဒ်လဲၣ်ဒုးတသ့ၣ်ညါဘၣ်. ကွံာ်နီၣ်ဃာ်ဝဲလၢ ကမၤလီၤပှီၢ်ဝဲ ကွံာ်နီၣ်ဃာ်ဝဲလၢတလဲၤလၢၤဘၣ် ကွံာ်နီၣ်ဃာ်ဝဲဒၣ်လၢ ကခးလၢဒၢးဝဲဒီးကျိဖးဒိၣ်အကဘီယူၤဒီး ကျဲဒုးအိၣ်လီၤကျဲဝဲန့ၣ်လီၤ. ဒီးအဝဲန့ၣ်မ့ၢ်စ့ၢ်ကီးတၢ်တခါလၢအလီၤဆိကမိၣ်န့ၣ်လီၤ. အဝဲန့ၣ် ပမ့ၢ်လၢ်လၢပုၢ်ဝဲၢ်လၢ ဖဲန့ၣ်သ့ၣ်တဖၣ်ဒီး ကကြၢးပာ်သူၣ်ပာ်သးလၢတၢ်ဂ့ၢ်ဝဲအံၤ နာ်က့သ့ၣ်ညါဝဲဒိၣ်န့ၢ်ဒံးပှၤဝဲပအိၣ်ဒီးပကွၢ်လီၤလၢတၢ်ကစီၣ်ဒီး တမ့ၢ်ပကသ့ၣ်ညါလီၤတံၢ်လီၤဆဲးဘၣ်. အဝဲမ့ၢ်တၢ်လၢပအဲၣ်ဒိးတဲအီၤခံခါတခါန့ၣ်လီၤ. ဒီးတၢ်သၢခါတခါန့ၣ်မ့ၢ်ဝဲဒၣ်တၢ်မနုၤလဲၣ်န့ၣ် အဝဲတနံၤညါအံၤဖဲဂီၤခီ 11 နၣ်ရံၣ် လၢ 9 နၣ်ရံၣ်တုၤလၢ 11 နၣ်ရံၣ် ပယီၤန့ၣ်ကတီၤထီၣ်အသး ကတီၤထီၣ်အသးလၢကဟဲဟံးန့ၢ်က့ၤဝဲဒၣ်တၢ်လီၢ်တၢ်ကျဲ ဒ်သိးအဝဲန့ၣ်တၢ်လီၢ်တၢ်ကျဲအီၤဒီး ယကိးတဘၣ်ခဲလၢာ်ဘၣ်. န့ၣ်ပှၤတဲပျးပှၤလီၤ. ဒီးတၢ်လီၢ်တၢ်ကျဲအီၤန့ၣ်ကမ့ၢ်ဝဲဒၣ်သုးရ့ၣ် 11 ဟီၣ်ကဝီၤ သုးရ့ၣ် 11 ဟီၣ်ကဝီၤန့ၣ် ခီဖျိလၢ ပယီၤန့ၣ် ဖဲလၢန့ၣ်ပၤန့ၣ် ဒ်သိးထံဆဲးမဲးယွၤသုးကျိၤ ဒီးသုးရ့ၣ် 11 ပာ်ဖှိၣ်မၤသကိးတၢ်အဃိသတးဒီးအဝဲ ထီၣ်န့ၢ်ပယီၤတၢ်လီၢ်တၢ်ကျဲမး နာ်က့န့ၣ် သုးက့လွံၢ်န့ၣ် အဝဲတပာ်ဖျါဝဲဒၣ်လၢကမၤန့ၢ်ပယီၤတၢ်လီၢ်တၢ်ကျဲဒ်န့ၣ် ခီပညီသုးမုၢ်ဒိၣ်အိၣ်ဒၣ်တၢ်ဘံၣ်တၢ်ဘၢ ဒ်န့ၣ်လီၤ. ဒီးအဝဲတမ့ၢ်လၢမၤန့ၢ်ပယီၤတၢ်လီၢ်မး နာ်က့န့ၣ် တၢ်လီၢ်တၢ်ကျဲလၢပယီၤကအဲၣ်ဒိးဟဲထီၣ်က့ၤဝဲခဲအံၤသ့ၣ်တဖၣ်န့ၣ် နမ့ၢ်ကွၢ်ဖဲ 1990 ဒီး 80 အဘၢၣ်စၢၤအပိာ်ပာ်တၢ်လီၢ်ကျါန့ၣ် ပှၤကညီအတၢ်လီၢ်တၢ်ကျဲခဲလၢာ်လီၤမး. နာ်က့န့ၣ် ခီဖျိလၢတၢ်အိၣ်သးကလုာ်ကလုာ်အဃိသတးဒီး ပှၤကညီကဘၣ်ပျဲကွံာ်ဝဲ, ဒီးတုၤလၢအဝဲန့ၣ် ပကတဲလၢဆၢကတီၢ်ခဲအံၤဒီး ပှၤကညီသ့ၣ်တဖၣ်ပာ်ဖှိၣ်ထီၣ်အသး ပျံၤတဝဲၢ် KNLA မ့ၢ်ဂ့ၤ, PDF မ့ၢ်ဂ့ၤ, ဒီးထံဆဲးမဲးယွၤသုးကျိၤလၢ KTLA မ့ၢ်ဂ့ၤ, ပာ်ဖှိၣ်ထီၣ်အသးလီၤ ဒုးသကိးဝဲဒၣ်တၢ်ဒီး အဝဲမၤန့ၢ်ဝဲဒၣ်တၢ်လီၢ်တၢ်ကျဲတဘျုးတီၤညါ နာ်က့တပာ်ဖျါဘၣ်. နာ်က့အီၤန့ၣ် တကီၢ်ခါခဲအံၤန့ၣ် ပနၢ်ဟူဘၣ်လၢပယီၤန့ၣ် ကတဲာ်ကတီၤထီၣ်အသး, ဒီးလၢအဝဲန့ၣ် ကဘၣ်ဟဲထီၣ်က့ၤဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်န့ၣ်လီၤ. နာ်က့တဟဲမုၢ်တုၤဒုးပှၤကမၤလီၤ. ဒီးတၢ်လၢယအဲၣ်ဒိးတဲဟီဒုး ဒီးတၢ်လၢသုးက့လွံၢ်ဟီန့ၣ် နမ့ၢ်ကွၢ်ထံလၢသုးက့ခဲလၢာ်အကျါ, သုးက့ခဲလၢာ်အကျါဟီန့ၣ် မ့ၢ်ဒၣ်သုးက့တဘ့ၣ်လၢအလဲၤကတၢၢ်, ဒီးမ့ၢ်စ့ၢ်ကီးဝဲဒၣ် ပကတဲလဲၣ် သုးက့တဘ့ၣ်လၢအလဲၤကတၢၢ်, ဒီးနကွၢ်စ့ၢ်ကီးလၢမုၢ်ကျိၤဝဲၤကွာ်တၢ်ဟဲနုာ်န့ၣ် လၢထံအီၤဒီးအိၣ် လၢခိအီၤဒီးအိၣ်, လၢတၢ်သိၣ်တၢ်ဖျါအီၤဒီးအိၣ်, ဒ်သိးခဲအံၤန့ၣ် လၢအဝဲန့ၣ် သ့ၣ်ပှၢ်ဝးပှၢ်စ့ၢ်ကီးန့ၣ် အိၣ်ဒံးမး. ပအဲၣ်ဒိးတဲန့ၣ်တခါဒီး ပယီၤန့ၣ် ဒ်သိးလၢအစီမံကိန်း ဒ်သိးလၢပကတဲ economy zone နာ်က့န့ၣ် အဝဲမၤဝဲဒၣ်လၢပကတဲလၢ အထူး economy အထူးစီးပွားရေးဇုန် မ့ၢ်နီၤ, အဝဲန့ၣ် ဒ်သိးတရူးတမ့ၢ်ဘၣ် ဖုၣ်ခီၣ်မ့ၢ်ဂ့ၤ ယိၤမ့ၢ်ဂ့ၤ ဘျၢလီၤက့ဒီဒီထၢမး, တၢ်လီၢ်ဖဲန့ၣ်န့ၣ် မ့ၢ်တၢ်လီၢ်လၢအဘၣ်ဒီးမ့ၢ်တၢ်လီၢ်လၢအမုာ်, အဃိသတးန့ၣ် ပယီၤန့ၣ် အဝဲခဲအံၤန့ၣ် ကစးထီၣ် သူဝဲဒၣ် အသုးမုၢ်သံၣ်ဘိဒီးကမၤန့ၢ်က့ၤဝဲတၢ်လီၢ်တၢ်ကျဲဝဲန့ၣ်လီၤ. နလဲၤကွၢ် ပှၤလၢလဲၤဘၣ်ဒုးသ့ၣ်ညါလီၤ. အဝဲန့ၣ်ဒ်သိးပှၤမၤဝဲဒၣ်သဲး, ပှၤသူဝဲဒၣ်သဲးမ့ၢ်ဂ့ၤ တၢ်လီၢ်တၢ်ကျဲမ့ၢ်ဂ့ၤ, ကၢ်ထီၣ်လၢ အဝဲန့ၣ် ဘျ့ဒီးတုၤလီၤလၢတဝဲၢ်န့ၣ် နကွၢ်န့ၣ် တၢ်ပၢၤခိၣ်လဲၤလဲၤ, နမ့ၢ်လီၤလၢတနီသရံၣ်ကျိဖးဒီးကစၢၢ်အိၣ်မး, နာ်က့တၢ်လီၢ်တၢ်ကျဲန့ၣ် ဘုဂ့ၤဟုဂ့ၤဒီးအိၣ်ဒီး သ့ၣ်ပှၢ်ဝးပှၢ်ဒီးအိၣ်ဒီးတၢ်ထူးတၢ်တီၤဒီဒူၣ်လီၤမး. အဃိသတးန့ၣ် ပယီၤနာ်က့ဒီးဂုာ်လိာ်ဂဲၤလိာ်ဝဲဒၣ် လၢကျဲအဘိဘိ, တုၤဒၣ်လဲာ်လၢပှၤကညီဖိကဒဲကဒဲန့ၣ် ဘၣ်ထံၣ်ကမၣ်လိာ်အသး, တၢ်ဝဲလၢပယီၤဂဲၤလိာ်ကွဲဝဲဒၣ်အါန့ၣ် ခီဖျိလၢ မုၢ်ကျိၤဝဲၤကွာ်အိၣ်ဒီးတၢ်လီၢ်တၢ်ကျဲသ့ၣ်တဖၣ်န့ၣ်ဘၣ်, ဒီးအဝဲန့ၣ် တၢ်ကဲဘျုးအိၣ်လၢအဝဲသ့ၣ်တဖၣ်အဂီၢ်အဃိသတးန့ၣ် အဝဲ ဂုာ်လိာ်ဂဲၤလိာ်ဝဲဒၣ် တိၢ်လၢာ်ဝဲဒၣ်ကျိၣ်စ့ တိၢ်လၢာ်ဝဲဒၣ်ကပၢၤကဝါ တိၢ်လၢာ်ဝဲဒၣ် ပကတဲလဲၣ် အတၢ်ဆၢကတီၢ်န့ၣ်လီၤမးနီၤ. အဃိသတးန့ၣ် ခဲအံၤန့ၣ် ပထံၣ်ဘၣ်လၢအဝဲတၢ်လီၢ်တၢ်ကျဲဝဲန့ၣ်န့ၣ် အဲၣ်ဒိးဒိၣ်စိဒီးအဲၣ်ဒိးဟံးန့ၢ်က့ၤတၢ်ခွဲးတၢ်ယာ် အဃိသတးန့ၣ် အဝဲကျဲးစၢးဝဲဒၣ်တပှၢ်ပှၢ်န့ၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်တခါလၢ ပသကိးဖိတဂၤ လၢအအိၣ်လၢ သုးရ့ၣ် 11 ဒီးမၤသကိးဒီး အဝဲထံဆဲးမဲး ယွၤသုးကျိၤသ့ၣ်တဖၣ် တဲသကိးတၢ် ခီပညီန့ၣ် တဲကျၢၤပှၤန့ၣ်လီၤ. အဝဲန့ၣ်ပကသ့ၣ်နီၣ်ဘၣ်အဝဲသ့ၣ်တဖၣ်လၢတၢ်ထုကဖၣ်, ပှၤကညီန့ၣ်အိၣ်အမံၤဒ်လဲၣ်ဂ့ၤလီၤဂ့ၤလၢ အရ့ဒိၣ်လၢကဘၣ်ဃူအီၤကဘၣ်အိၣ်ဃူအီၤ, နမံၤမ့ၢ်မံၤန့ၣ် တမံၤဃီန့ၣ် နတဃူတဖိးလီၤန့ၣ် အခီပညီတအိၣ်ဘၣ်. နမံၤမ့ၢ်လီၤဆီဂၤပူၤဂၤပူၤန့ၣ်န့ၣ် တၢ်ဃူတၢ်ဖိးမ့ၢ်အိၣ်ဒီးနၤန့ၣ် အဝဲကဲတၢ်ဂံၢ်တၢ်ဘါလီၤမး. နမံၤမ့ၢ်တအိၣ်တပူၤဃီဘၣ်ဆၣ်နာ်က့န့ၣ် နမံၤအိၣ်တပူၤဃီ နမံၤတဃူတဖိးလီၤနၤ တလီၤဆီဒီးပှၤမံၤတအိၣ်တပူၤဃီက့ဘၣ်. အဃိသတးန့ၣ် ပမုၢ်လၢ်လၢ သုကဟ့ၣ်ဂံၢ်ဘါဘၣ်အဝဲသ့ၣ် လၢတၢ်ဒုးသကိးတၢ်မၤသကိး ဒီးဘျံးတဝဲၢ်န့ၣ် ယတဲကိးလီၤ မ့ၢ်တၢ်လီၢ်လၢအမုာ်အဃိသတးန့ၣ် ဒုၣ်ဒါလူၤဝဲဒုၣ်ဒါကျဲးစၢး မၤဟးဂီၤဝဲဒၣ်နီၤ. တဟါညါအံၤ ဒုးသ့ၣ်ညါသုပှဲၤန့ၣ်လီၤ. တၢ်ဘျုး.